အဝဲန့ၣ် ပတၢ်ဒိၣ်ဒၢန့ၣ် ဟဲပှ့ၤဒီးဝဲ တၢ်အီၣ် စဲ ပတထီၣ်လီၤ. မး ဝဲ ကဒီးညၣ် ကဒီးလဲၣ်. အဝဲန့ၣ် ပကဘၣ်အူ အီၣ်သကိးလၢတၢ်ဒၣ်န့ၣ်ဧါ မၤ အဝဲဒၣ် အကူယၤ မ့ၢ်တဂၤတဘ့ၣ်လီၤနီၤ, တဂၤတဘ့ၣ်သွါဒီးမ့ၢ်ဒီး လၢန့ၣ်လၢအဖိခွါ တၢ်ဘျုးဒိၣ်မး. အဘ့ၣ်ကကွၢ်လီၤမး ခီပညီ Anyway, let's go. အထံအိၣ်လၢ ဘၣ်ယုၢ်ကျိၤတၢ်ဟးဝံၤက့ၤ, အိၣ်သးထံအိၣ်လၢ ကဒီးန့ၣ် ယအီၣ်ဝံၤယဲ တၢ်မတၤ ယမ့ၢ်ဟးအီၣ်လၢဆဲဝံၤယဲ ယကဲအီၣ်တမုာ် တၢ်ကွၢ်ကး. ကဒီးနပၢ်အိၣ်လၢန့ၣ်, ပၢ်အိၣ်လၢန့ၣ်. သ့ၣ်ညါဘၣ် ယကဲတမုာ်ကၢၢ်လိာ်ဘၣ်. အသ့ၣ်မၤအီၣ်ဝဲန့ၣ် မ့မ့ၢ်လၢအဝဲမ့ၢ်ခွါန့ၣ် နဘၣ်ဘံၣ်က့ၤ. နထုးညီက့ၤ. တၢ်ကဝဲကၠီၣ်ဘၣ်န့ၣ်လီၤ. တဂၤမ့ၢ်တၢ်တခွါလီၤန့ၣ်. မ့ၢ်ယၤလီၤ. ကဘၣ်မ့ၢ်ကန့ၣ် ဆိကမိၣ်ဟဲဃီၤကါတခွါဒီး ဘၣ်ဆီၣ်ဘံၣ်ဆီၣ်ဘၢန့ၣ်ဝဲဂၤလီၤ. တစုၣ်လီၤဒီးအထံဂၤ စုၣ်လီၤဝံၤ. တၢ်လၢဟီၣ်ခိၣ်ချၢန့ၣ် မ့ၢ်ကွၢ်လၢ social ဒီးတၢ်စံးတၢ်ကတိၤခဲလၢာ်လၢအဂ့ၤကတၢၢ်မ့ၢ်ကညီ, ဘၣ်မ့ၢ်လိာ်နၤတပှၤနီၤ, မ့ၢ်ထံၣ်လိာ်သးဟံးလိာ်စု ဖံးခိၣ်ယၤ ပမ့ၢ်ထံၣ်လိာ်သး ပဖီၣ်လိာ်စု ဖံးခိၣ်ယၤ, တၢ်ပတဲလိာ်သး အဝဲ သရၣ်ဒီဒဲန့ၣ် တကိးအဒိၣ်ဒဲန့ၣ် စီၤမုၢ်ဟၢန့ၣ် အခီပညီပတဲလိာ်သးန့ၣ် ပျဲနီၤ အဝဲန့ၣ် that is a reality. အဂ့ၢ်နီၢ်ကီၢ်လီၤ ယတဲန့ၣ် very very significant. ထံကီၢ်ကနၣ်က့န့ၣ် ခိၣ်နၢ်တတဲလိာ်သးယၤန့ၣ်ဘၣ်, ပကညီကဲခိၣ်ကဲနၢ်ဒီး အိၣ်ယံၤဒီး တၢ်စံယီၤလိာ် အဝံၤ အီၣ်ဘျဲၣ်မၤထီၣ်တဘ့ၣ်ဒီး, မၤဃီ, တ့လီၤ တ့လီၤ, ဘၣ်နီတမံၤဘၣ်. မၤမ့ၢ်တကွၢ် မၤမ့ၢ်တကွၢ်. တ့လီၤ တ့လီၤ တၢ်ကီတၢ်ခဲလိာ်ဘၣ်, တၢ်ပှၤ သးစၢ်ယဲကဘၣ်အီၣ်အါထီၣ်ခါဆူညါ, ယဝဲဒၣ်မ့ၢ်မ့ၢ်တဘ့ၣ်ဒီး တၢ်အီၣ်တစဲးတမှဲၤန့ၣ်ဘၣ်အဂီၢ်လီၤ. ယတၢ်ဆဲးတတုၤလၢနီတဘျီန့ၣ် ယပာ်လုၢ်ကဲဒီး Sorry နနီၢ်ပၤ စီၤပျဲဒၣ်. ခိၣ်သ့ၣ်တဟါလီၤဆီခိၣ်န့ၣ် ကီၢ်သူလ့ၤ. နီၢ်ပၤ. ညါညါဘီၣ်ခါဒီး အီတပၤ, တၢ်တၢ်ဆါအီၣ်ဘျီ, တၢ်တၢ်ဆါအီၣ်က့ၤညါ. တၢ်ဒုးတၢ်ဆါဒီး. น้ำแข็งนี่เพิ่มไหมคะ หมดแล้วใช่ไหม เอาเพิ่มครับ ဘျါကဲး. လီၤကၠီၤယဲ စီၤဘိဟါ တၢ် မိၢ်သးဘျါကွဲ အဘျါဃိတအီၣ်ဘၣ်, Okay. တၢ်တခါအံၤလၢာ်လံနီၤ, အီၣ်လၢတခါအံၤဒီး. တၢ်ကလိၤဘၣ်သးခိၣ်လၢတၢ်တခါန့ၣ်, ဘၣ်သးတၢ်ကလိၤညါက့ၤ တၢ်ဆၢဆၢအဝံၤ. ယသးသ့ၣ်ညါန့ၣ် ဝဲလၢ အမါလၢဘီကီးဂၤန့ၣ်. အိၣ်လၢဘီကီးဂၤ. ဝဲ လၢခံပမၤသကိးတၢ်တဆီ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 .